ဂီၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ်ယစံးဘျုးက့ၤကစၢ်ယွၤ လၢကစၢ်ယွၤပာ်မူဒံးယၤ, ကစၢ်ယွၤဟ့ၣ်ဒံးယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ဒီပုၢ်ဝဲၢ် ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, နၤဒီးယၤ ပန့ၢ်ဘၣ်ဒံးတၢ်ဆၢကတီၢ်, ပန့ၢ်ဘၣ်ဒံးတၢ်မူ ခီဖျိလၢကစၢ်ယွၤအဘျုးအဖှိၣ်လီၤ. တၢ်ကသါလၢပကသါအံၤန့ၣ် တဘၣ်ဆိကမိၣ်လၢပကစၢ်ဒၣ်ဝဲကသါန့ၢ်ဘၣ်. မ့ၢ်ဒၣ်ကစၢ်ယွၤဟ့ၣ်ဒုးပှၤလီၤ. တၢ်မူလၢပကသါအီၤတခါအံၤ အဟဲခီဖျိသးလၢကစၢ်ယွၤအအိၣ်လီၤ. နၤဒီးယၤ ဖဲလၢကစၢ်ယွၤပာ်မူပှၤတနံၤညါန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢပကဆိၣ်ဂ့ၤလီၤပမုၢ်နံၤမုၢ်သီ ပတၢ်အိၣ်မူ ပတၢ်လဲၤကျဲခါဆူညါ, လၢပကဆိၣ်ဂ့ၤလီၤက့ၤ ပဖိကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, လၢပကဆိၣ်ဂ့ၤပတၢ်အိၣ်မူပတၢ်လဲၤကျဲခါဆူညါ, ဒီးပဆိၣ်ဂ့ၤစ့ၢ်ကီးပှၤအဂၤ, ဒီးပဆိၣ်ဂ့ၤပတၢ်အိၣ်ဖှိၣ်သ့, ပတၢ်ခွဲးတၢ်ယာ်အိၣ်လီၤ. နၤဒီးယၤ ပလုၢ်ပပှ့ၤဒ်သိးသိးလိာ်သးလီၤ. ပတဂ့ၤန့ၢ်လိာ်ပသးနီတဂၤဘၣ်. ဒီပုၢ်ဝဲၢ် တနံၤညါအံၤ ယသးအိၣ်ဟဲဟ့ၣ်ဘၣ်နၤ ကစၢ်ယွၤကလုၢ်ကထါထဲတဆၢဧိၤလီၤ. ပကကွၢ်ဖဲ ကလၤတံအဆၢဒိၣ် 3 အဆၢဖိ 26 န့ၣ်တဲဒၣ်, အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. နၤဒီးယၤန့ၣ် ပကဲဘၣ်ကစၢ်ယွၤအဖိလၢပနာ်ကစၢ်ယ့ၣ်ၡူးခရံာ်လီၤ. လံာ်စီဆှံတဆၢအံၤတဲဝဲဒၣ်, ပှၤခဲလၢာ်လၢအနာ်ကစၢ်ယ့ၣ်ၡူးခရံာ်န့ၣ် ကဲဘၣ်ကစၢ်ယွၤဖိကိးဂၤဒဲးလီၤ. အခီပညီလံာ်စီဆှံတဆၢတဲဒၣ်လၢ အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်, ကယဲၢ်ပှၤအိၣ်လၢဟီၣ်ခိၣ်ချၢခဲလၢာ်အံၤ အဝဲမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ကဲဘၣ်ယွၤအဖိကိးဂၤဒဲးလီၤ. တၢ်ကတိၤအဂၤတဖျၢၣ်ဒီး ပှၤလၢအတနာ်ကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ်န့ၣ်ဒုး တမ့ၢ်ယွၤအဖိဘၣ်. အဝဲလံာ်စီဆှံတဆၢတဲဒၣ် ဧ့ၤဘြံၤ 11 အဆၢဖိ 6 တဲ, တၢ်နာ်မ့ၢ်တအိၣ်ဘၣ်ဒီးတၢ်ဘၣ်ယွၤအသးတသ့ဘၣ်. ပှၤလၢအဟဲဃီၤဆူကစၢ်ယွၤအအိၣ်န့ၣ် ဘၣ်နာ်လၢအအိၣ်, လၢမ့ၢ်ပှၤလၢဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢဃုာ်အီၤ. ဘၣ်မနုၤလဲၣ် ပန့ၢ်အီၤခီလီလီလီၤ. တၢ်ဘျုးတၢ်ဖှိၣ်တခါအံၤ, ပကဲဘၣ်ယွၤအဖိတခါအံၤန့ၣ် ခီလီလီလီၤ. ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ပကဲဘၣ်ယွၤအဖိလီၤ. ပှၤကိးဂၤဒဲးလၢအနာ်ကစၢ်ယ့ၣ်ၡူးခရံာ်ဒီး အၢၣ်လီၤအီလီၤလၢအထးခိၣ်ဒီးနာ်လၢအသးန့ၣ် ကဲဘၣ်ယွၤအဖိကိးဂၤဒဲးလီၤ. ဘၣ်မနုၤလဲၣ် လံာ်စီဆှံတဲဒၣ်လၢ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အတဘၣ်ဘၣ်တၢ်စံၣ်ညီၣ်ဘၣ်. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကက့ၤအိၣ်ဘၣ်လၢမူခိၣ်, ဖဲကစၢ်ယ့ၣ်ၡူးခရံာ်အိၣ်လီၢ်န့ၣ် ကအိၣ်ဘၣ်ဝဲ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကန့ၢ်ဘၣ်တၢ်မူထူယိာ်, ကန့ၢ်ဘၣ်တၢ်အုၣ်က့ၤခီၣ်က့ၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကကဲဘၣ်ယွၤအဖိ, ကန့ၢ်ဘၣ်ဒီးတၢ်န့ၢ်စိန့ၢ်ကမီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကဲထီၣ်ပှၤန့ၢ်သါဘၣ်တၢ်. အဝဲန့ၣ်လံာ်စီဆှံတဲဒၣ်လၢတၢ်မ့ၢ်တၢ်တီလီၤ. ဒီပုၢ်ဝဲၢ်, လံာ်စီဆှံပာ်ဖျါ အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. ဒီပုၢ်ဝဲၢ်, ပမ့ၢ်သ့ၣ်ညါနာ်ကစၢ်ယ့ၣ်ၡူးခရံာ်လံ, ပကဲဘၣ်ကစၢ်ယွၤအဖိလံ, ပကဒုးသ့ၣ်ညါစ့ၢ်ကီးပဒီပုၢ်ဝဲၢ်လၢအတသ့ၣ်ညါဒံးတၢ်မ့ၢ်တၢ်တီဘၣ်သ့ၣ်တဖၣ်, ပဒီပုၢ်ဝဲၢ်လၢတသ့ၣ်ညါတၢ်မ့ၢ်တၢ်တီဘၣ်အိၣ်ဒံးဒီဒူၣ်ဒံး, ပကွၢ်န့ၣ်လီၤသးကညီၤဒိၣ်မး. တနီၤနီၤန့ၣ် တၢ်ကၢထံဃာ်လၢ မုၣ်ကီၤလံၢ်ကၢထံဃာ်တနီၤနီၤန့ၣ် ကိးလီၤစုကိးလီၤခီၣ်, ဘံၣ်လီၤကီၢ် ကိးပသူကိးပသီ, ကၢလီၤကီၢ်, ပကွၢ်န့ၣ်လီၤသးကညီၤဒိၣ်မး. ပဒီပုၢ်ဝဲၢ်သ့ၣ်တဖၣ်န့ၣ် ဒီပုၢ်ဝဲၢ်, နမ့ၢ်သ့ၣ်ညါလၢနနာ်ကစၢ်ယ့ၣ်ၡူးခရံာ်ဒီးနကဲဘၣ်ယွၤအဖိန့ၣ် ဒုးသ့ၣ်ညါစ့ၢ်ကီးပှၤလၢအတသ့ၣ်ညါဘၣ်သ့ၣ်တဖၣ်န့ၣ်တက့ၢ်. ဒီပုၢ်ဝဲၢ် ပှၤဟီၣ်ခိၣ်ဖိခဲလၢာ် ယအဲၣ်ဒိးတဲသု, သုမ့ၢ်အဲၣ်ဒိးကဲထီၣ်ယွၤအဖိန့ၣ် သုဘၣ်နာ်ကစၢ်ယ့ၣ်ၡူးခရံာ်လီၤ. နမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် နတကဲဘၣ်ယွၤအဖိဘၣ်. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ. မ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤသုကိးဂၤဒဲးတက့ၢ်.